ကဲ ဟါလၢအဂ့ၤနီၤ, ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးနီၤ, မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, လၢယအိၣ်န့ၣ် 12 နၣ်ရံၣ်ဒိၣ်သီၣ်နီၤ, ယအိၣ်န့ၣ် 12 နၣ်ရံၣ်ဒိၣ်သီၣ်နီၤ, ဒ်မုၢ်သုးရ့ၣ် 10 ဟဲကဒီးလံနီၤ, ဒ်မုၢ်သုးရ့ၣ် 10 ဆိကမိၣ်တဟ့ၣ်လီၤတၢ်ကစီၣ်ဘၣ်, ဆိကမိၣ်တၢ်တဟါညါဝံၤ ပကအိၣ်ပှဲၤတကဲးဖိနီၤ, ဘၣ်ဆၣ်သနာ်က့န့ၣ်နီၤ, ခီဖျိလၢ သုးက့လွံၢ်ဘျ့ဒဝဲၢ်ဟီၣ်ကဝီၤ KTLA ကရၢထီၣ်ဆှ့ၣ်တဖုန့ၣ်နီၤ, အတၢ်မၤဘံဘူသ့ၣ်တဖၣ်န့ၣ် တပကတၢၢ်ဘၣ်အဃိသတးန့ၣ်နီၤ, ဒ်မုၢ်သုးရ့ၣ် 10 ကဘၣ်ဟဲတဲလီၤတစဲးနီၤ, မ့ၢ်တတဲဘၣ်ဘီဒုတသ့ဘၣ်နီၤ, မ့ၢ်တတဲဘၣ်ဘီဒုတသ့နီတစဲးစဲးဘၣ်နီၤ, မၤဒီးကရၢထီၣ်ဆှ့ၣ်တဒူၣ်န့ၣ်နီၤ, လၢဘျ့ဒဝဲၢ်သုးက့လွံၢ်ဟီၣ်ကဝီၤန့ၣ် ဃုဒီးတၢ်ကမဲာ်တကတုာ်သ့နီတခီဘၣ်နီၤ, ဘၣ်မနုၤဃိလဲၣ်နီၤ, ဖဲအဝဲသ့ၣ်တဲလီၤတၢ်န့ၣ် ပနၢ်ဟူဘၣ်ဒီး ပသံကွၢ်သံဒိးလီၤတဘျီဃီလီၤ, အဃိတၢ်န့ၣ်နီၤ, တတဲဘၣ်တသ့ဘၣ်နီၤ, အဝဲယအိၣ်ဝဲ 12 နၣ်ရံၣ် ဖးဖီမုၢ်နီၤ, ဖးဖီမုၢ် 12 နၣ်ရံၣ်လံနီၤ, ဒ်မုၢ်သုးရ့ၣ် 10 ကဘၣ်ဟဲတဲလီၤနီၤ, မ့ၢ်တတဲလီၤဘၣ်န့ၣ် နံၤန့ၢ်ဝဲဒၣ်နီၤ KTLA ကရၢထီၣ်ဆှ့ၣ်သ့ၣ်တဖၣ်အသးနီၤ, ကရၢထီၣ်ဆှ့ၣ်သ့ၣ်တဖၣ် KTLA သ့ၣ်တဖၣ်န့ၣ် တဲလီၤအသးလၢဂ့ၤဂ့ၤဝါဝါ, တဲလီၤအသးလၢတီလိၤ, တဲလီၤအသးလၢတဲတၢ်မ့ၢ်တၢ်တီ, တဲလီၤအသးလၢဂဲၤဆၢထၢၣ်နီၤ, အိၣ်လၢတၢ်ဃူတၢ်ဖိး, တဲလီၤအသးလၢဂဲၤဆၢထၢၣ် မၤလၢထံကီၢ်ဒီးပှၤကလုာ်အဂီၢ်လီၤ. ဘၣ်ဆၣ်သနာ်က့န့ၣ်တမ့ၢ်ဘၣ် KTLA လၢ သုးက့လွံၢ်ဟီၣ်ကဝီၤဘျ့ဒဝဲၢ်န့ၣ်နီၤ, ပထံၣ်ဘၣ်လၢနီၤ ခဲအံၤန့ၣ်နီၤ ပထံၣ်ဘၣ်လၢအဝဲသ့ၣ်နီၤ အသုးခိၣ်ကျၢၢ်ခံဂၤတဂၤလၢ KTLA န့ၣ်နီၤ, တဲလီၤဝဲလၢတၢ်ကစီၣ်ပူၤန့ၣ်နီၤ, တဲလီၤဝဲဒ်အံၤနီၤ, ဆၢဒီးတၢ်ကလုၢ်လၢနီၤ ပှၤကီၢ်ချၢဖိန့ၣ်နီၤ, တဲဝဲသ့ၣ်လၢနီၤ အဝဲ BGF ဟဲထီၣ်တဝဲဒၣ်, BGF ဟဲထီၣ်အဃိသတးန့ၣ်နီၤ ပကဘၣ်မၤယလဲၣ်တဝဲ, ပကဘၣ်ဒိးလီၤပကိၢ်ဧါ မ့တမ့ၢ်ဘၣ်ဟီန့ၣ် OK နီၤ, ယဒိးန့ၢ်ဘၣ်စ့ၢ်ကီးတၢ်ကစီၣ်လီၤနီၤ, ယဒိးန့ၢ်ဘၣ်တၢ်ကစီၣ် ယသံကွၢ်ထီၣ်နီၤ, BGF တဟဲထီၣ်နီတဂၤဘၣ်နီၤ, တၢ်လၢတၢ်ဟဲထီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ယိၤကံၢ်ဃ့ယိၤသၢနီၤ, အဝဲသ့ၣ်ဆီတလဲအလိၣ်ဖဲနါဟ့န့ၣ်နီၤ, အဃိတၢ်န့ၣ်ဒီး ယဆိကမိၣ်န့ၣ် အဝဲသ့ၣ်နီၤ ကထံၣ်ဝဲဒီးကဆိကမိၣ်ဝဲလၢနီၤ BGF အသၢနီၤ, အဃိတၢ်န့ၣ်နီၤ သုတၢ်ဟ့ၣ်ဒီးတၢ်ကစီၣ်မ့ၢ်ဂ့ၤနီၤ, သုတၢ်တဲလီၤတၢ်မ့ၢ်ဂ့ၤ, သုကဲဒီး KTLA သ့ၣ်တဖၣ်န့ၣ်နီၤ, တဲတၢ်မ့ၢ်တၢ်တီနီၤ, ဒီးသုမ့ၢ်ထံၣ် BGF ဒ်သိးသုတဲန့ၣ်ခးကခီနီၤ, သုတၢ်ခွဲးတၢ်ယာ်လီၤခးကခီ, ပှၤတတြီသုဘၣ်နီၤ, ဒုၣ်ဒါန့ၣ်ခးကခီနီၤ, အဃိတၢ်န့ၣ် သုတဲလီၤတၢ်ဝဲအံၤ သုတဲဟးဂီၤဒီးအါထီၣ်လၢလံ, ဒီးယဆိကမိၣ်လၢယတတဲလၢၤဘၣ်, နာ်က့ယတတဲဘၣ်တသ့ဘၣ်နီၤ, ဝံၤဒီး ယအဲၣ်ဒိးတဲဒ်အံၤန့ၣ်နီၤ, သုမ့ၢ်ထံၣ်ဒုၣ်ဒါမ့ၢ်ဂ့ၤ, ပယီၤသုးမ့ၢ်ဂ့ၤ, BGF မ့ၢ်ဂ့ၤ, ခိၣ်နၢ်တဂၤလၢ်လၢ်လၢအပီၢ်လီၤသးခံဒီးဒုၣ်ဒါပယီၤသုးန့ၣ် ခးကခီနီၤ, သုတၢ်ခွဲးတၢ်ယာ်လီၤနီၤ, ဝဲန့ၣ်ခီဒ်န့ၣ်, ဘၣ်ဆၣ်သနာ်က့န့ၣ် ပဃ့ကညးသုလၢ သုတဘၣ်တဲဟးဂီၤဝဲဒၣ် ဘျ့ဒဝဲၢ်သုးက့လွံၢ်ဟီၣ်ကဝီၤခိၣ်နၢ်တဂ့ၤ, သုတဘၣ်တဲဟးဂီၤဝဲဒၣ်ခိၣ်နၢ်တဂ့ၤ, ဒီးယထံၣ်ဘၣ်လၢဆၢကတီၢ်ခဲအံၤန့ၣ်နီၤ, ပှၤဒုးလီၤပှီၢ်ပှၤ ဘၣ်ဃးလၢတၢ်စံးတၢ်ကတိၤမ့ၢ်ဂ့ၤန့ၣ် ပှၤဒုးပှၤလၢတၢ်မ့ၢ်တၢ်တီတနၢၤဘၣ်န့ၣ် ခဲခဲအံၤန့ၣ် ပထံၣ်လၢပှၤကဒုးပှၤလၢနီၤ ဟံၣ်ဖိဃီဖိတၢ်ဂ့ၢ်နီၤ, ယအဲၣ်ဒိးတဲလၢပှၤလၢအဒုးလီၤပှီၢ်တၢ်လၢဟံၣ်ဖိဃီဖိတၢ်ဂ့ၢ်သ့ၣ်တဖၣ်န့ၣ် ဒုးလၢတၢ်မ့ၢ်တၢ်တီနီၤ, တၢ်လၢတၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်တဲလၢထံကီၢ်ဒီးပှၤကလုာ်အဂီၢ်, မ့ၢ်တဲလၢဟံၣ်ဖိဃီဖိတၢ်ဂ့ၢ်ဘီဒုန့ၣ် တလိၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ်လၢၤဘၣ်နီၤ, အဝဲန့ၣ်တခီဒ်န့ၣ် နာ်က့န့ၣ် ပှၤလၢအဲၣ်ဒိးတဲတၢ်လၢဟံၣ်ဖိဃီဖိတၢ်ဂ့ၢ်ဒီး တဲအီၤလၢတၢ်မ့ၢ်တၢ်တီနီၤ, တီတီလိၤလိၤနီၤ, ဒီးယမ့ၢ်ဘၣ်ကွၢ်န့ၣ် ပှၤကညီန့ၣ် အတလၢတပှဲၤဒီးနီတဂၤဘၣ်, ဒီးတတီတလိၤနီတဂၤဘၣ် လဲၤဒီးတၢ်အိၣ်ဖှိၣ်သရၣ်မ့ၢ်ဂ့ၤ, သရၣ်ဒိၣ်မ့ၢ်ဂ့ၤ, လဲၤဒီးသရၣ်ဒိၣ်ပာ်စုမ့ၢ်ဂ့ၤနီၤ, ယနာ်သပှၢ်ကတၢၢ်လၢနီၤ တတီတလိၤနီတဂၤဘၣ်. ဘၣ်ဆၣ်သနာ်က့ မ့မ့ၢ်ပတၢ်ဂဲၤဆၢထၢၣ်လၢ ထံကီၢ်ဒီးပှၤကလုာ်အဂီၢ်န့ၣ် မ်ပသးကဘၣ်တီဒီးပပှၤကလုာ်, မ်ပကဘၣ်အဲၣ်ပပှၤကလုာ်လၢတၢ်သးကဆှီ, သုတမ့ၢ်ပထးခိၣ်ပတဲတမျိုး ပမၤတမျိုးတဂ့ၤနီၤ, ပတၢ်စံးတၢ်ကတိၤလၢပဂဲၤဆၢထၢၣ်လၢပမၤလၢထံကီၢ်ဒီးပှၤကလုာ်အဂီၢ်န့ၣ်မး တမ့ၢ်ထဲဒၣ်နီတဂၤခံဂၤတၢ်ဂ့ၢ်ဘၣ်. တၢ်လၢပမၤလၢထံကီၢ်ဒီးပှၤကလုာ်အဂီၢ်န့ၣ် လၢဟီၣ်ခိၣ်ဒီတဖျၢၣ်ညါလၢကမျၢၢ်ဒီး ထံဖိကီၢ်ဖိအမဲာ်ညါလီၤ. အဃိတၢ်န့ၣ် ပလိၣ်ဘၣ်တၢ်ဃူတၢ်ဖိးဒီးပလိၣ်ဘၣ်တၢ်မ့ၢ်တၢ်တီလီၤနီၤ. ပတလိၣ်ဘၣ်တၢ်လံၣ်တၢ်လီ, ပတလိၣ်ဘၣ်တၢ်ကတိၤကဘျံးကဘျၣ်ဘၣ်နီၤ. အဃိန့ၣ် ပှၤလၢအတဲလၢဂဲၤဆၢထၢၣ်နီၤ ခံခီခံကပၤလီၢ်န့ၣ် မ်ကပာ်ဖျါထီၣ်အတၢ်မ့ၢ်တၢ်တီသ့ၣ်တဖၣ် သုတမၤဘၣ်ဒိက့ၤနီၤ ပပှၤကလုာ်တဂ့ၤ. ကတိၤနၣ်ရံၣ်ခဲအံၤန့ၣ် ဒုၣ်ဒါပယီၤသုးသ့ၣ်တဖၣ်န့ၣ်နီၤ ဟဲဒုးလီၤပပှၤကလုာ်လၢကဘီယူၤမ့ၢ်ဂ့ၤ လၢတၢ်စံးတၢ်ကတိၤမ့ၢ်ဂ့ၤ, ဒီးမ့ၢ်တၢ်ဂီၤစုဂီၤခီၣ်လၢကသံၣ်ကသီလၢ မၤဟးဂီၤပပှၤကလုာ်မ့ၢ်ဂ့ၤန့ၣ် ပထံၣ်ဘၣ်အါမး. အဃိတၢ်န့ၣ် ဘၣ်မနုၤအဃိလၢပဝဲဘျ့ဒဝဲၢ်ဟီၣ်ကဝီၤသ့ၣ်တဖၣ်န့ၣ်နီၤ, ပဝဲဘျ့ဒဝဲၢ်ဟီၣ်ကဝီၤသ့ၣ်တဖၣ်န့ၣ် ပဘၣ်ဃုဒီးတၢ်ကမဲာ် ပဘၣ်ဃုထံၣ်ဝဲဒၣ်ပခိၣ်ပနၢ်သ့ၣ်တဖၣ်တၢ်ကမူၣ်ကမၣ်ဒီး တၢ်ကမၣ်မ့ၢ်အိၣ်န့ၣ်နီၤ လၢဘျ့ဒဝဲၢ်ဟီၣ်ကဝီၤန့ၣ်မး ခိၣ်နၢ်လၢဝဲလၢခိၣ်သ့ၣ်န့ၣ် ဟံးန့ၢ်ဂ့ၢ်ဝီဒီးခိၣ်နၢ်သ့ၣ်တဖၣ်လၢအမၤတံၤမၤသကိးဒီးဒုၣ်ဒါပယီၤသုးလီၤ. အဃိတၢ်န့ၣ်ဒီး ပထံၣ်ဘၣ်လၢသုတၢ်ပၢၢ်အၢပၢၢ်သီန့ၣ်နီၤ တမ့ၢ်တၢ်လၢအမၤဂ့ၤဒီး တမ့ၢ်တၢ်လၢအမၤဘီၣ်ညီဒီးပပှၤကလုာ်ဒီး အမၤလဲၤထီၣ်လဲၤထီပပှၤကလုာ်ဘၣ်. တၢ်လၢသုဃုထီၣ်တၢ်ကမဲာ်ဒီးဃုထီၣ်တၢ်အ့ၣ်လိာ်ဆိးက့န့ၣ် ကဲထီၣ်တၢ်ထီဒုၣ်ထီဒါလိာ်သးလၢပဝဲပပှၤကလုာ်ပပှၤကညီအကျါ ကဲထီၣ်စ့ၢ်ကီးနီၤ တၢ်သသူၣ်မံသးသးတမုာ်လိာ်သးဘၣ်, ကဲထီၣ်စ့ၢ်ကီးတၢ်ဂာ်သူၣ်ဂာ်စိးလၢပဝဲကညီဖိကဒဲကဒဲအကျါလီၤ. အဃိန့ၣ် ယဃ့ကညးဘၣ် KTLA ကိးဒံကိးနီၢ်ဂၤဒဲး လၢသုစံးလီၤသုသးလၢသုဂဲၤဆၢထၢၣ်ဖီၣ်စုကဝဲၤလၢသုဂဲၤဆၢထၢၣ် မၤတၢ်လၢသုပှၤကလုာ်အဂီၢ်န့ၣ် မ်သုတၢ်ပညိၣ်န့ၣ် ကလိၤဝဲဒၣ်လၢဒုၣ်ဒါ ဒ်သုထံၣ်ဝဲဒၣ် BGF ဟဲထီၣ်န့ၣ် မ့မ့ၢ်ဒ်သိးသုထံၣ်ဒီးခးကၢ်ခီ ဘၣ်ဆၣ်သနာ်က့န့ၣ်နီၤ ယဆဲးလီၤဖိ ယသံကွၢ်သံဒိးဒီး BGF တအိၣ်ဘၣ်, ဒီးသုမ့ၢ်ထံၣ် BGF ဒ်သိးသုတဲအသိးန့ၣ် တၢ်ခွဲးတၢ်ယာ်လီၤခးကၢ်ခီနီၤ အဝဲန့ၣ်မ့ၢ်တၢ်ကလုၢ်လိာ်လီၤနီၤ. ဒီးသုမ့ၢ်ထံၣ်ဝဲဒၣ်နီၤ ခိၣ်နၢ်မ့ၢ်ဂ့ၤ ပှၤတဂၤလၢ်လၢ်မ့ၢ်ဂ့ၤ လၢဆၢန့ၢ်ပယီၤတၢ်အီၣ်မ့ၢ်ဂ့ၤ ပိာ်လီၤခံဒီးပယီၤမ့ၢ်ဂ့ၤန့ၣ် သုတၢ်ခွဲးတၢ်ယာ်လီၤ တလိၣ်သုဘၣ်ဃ့အခွဲးဘၣ် တလိၣ်သုဘၣ်ခီတၢ်ကလုၢ်ဘၣ်နီၤ သုခးသ့လီၤနီၤ. ဘၣ်ဆၣ်သနာ်က့န့ၣ် မ့တမ့ၢ်တၢ်ဘၣ်ဒီး ဃုထီၣ်သးတၢ်အ့ၣ်လိာ်ဒီး ဃုထီၣ်ပျးသနာ်ဒီး ဆဲးတိဆဲးခွဲးလၢကဒီန့ၢ်ဒီလၢ်လၢကမျၢၢ်ဒီးထံဖိကီၢ်ဖိလၢထံချၢကီၢ်ချၢန့ၣ် လ့ၤတက့ၢ်, အိၣ်မူဒ်န့ၣ်တက့ၢ်, မၤအီၤဒ်န့ၣ်တက့ၢ်. ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ခီဖျိလၢသုခံန့ၣ် အီၣ်တလဲထီၣ်အသးတခါဝံၤတခါန့ၣ် သုဃုကျဲတဘၣ်လၢၤဘၣ်အဃိန့ၣ် သုဆဲးတိဆဲးခွဲးဒီးတၢ်အါမံၤအါမံၤလီၤ. ဒီးပထံၣ်ဘၣ်လၢတၢ်ဂ့ၢ်တၢ်ကျိၤလၢသုဆၢဒီးတခါဘၣ်တခါန့ၣ် လဲၤဝံၤလဲၤက့ၤဒီး ယၤလိၤလိၤဝံၤယၤလိၤလိၤ ယၤလိၤလိၤဝံၤယၤလိၤလိၤအဃိန့ၣ် တမ့ၢ်တၢ်အဂ့ၤဘၣ်. အဃိန့ၣ် ဒ်သုစံးလီၤသုသးလၢသုအဲၣ်သုပှၤကလုာ်န့ၣ် မ်သုကမၤတၢ်ဒ်သိးဒီးသုထးခိၣ်စံးဒီးမၤလၢမၤပှဲၤသုမူသုဒါလၢထံကီၢ်ဒီးပှၤကလုာ်အဂီၢ်န့ၣ်တက့ၢ်နီၤ. အန့ၣ်မ့ၢ်ယစ့ၢ်ကီးလၢတနံၤညါအံၤ ယတၢ်ဒုးသ့ၣ်ညါဘၣ်နီၤ ပဝဲကမျၢၢ်ဒီးထံဖိကီၢ်ဖိ ဒီးကညီဖီၣ်စုကဝဲၤဖိကိးဒံကိးနီၢ်ဂၤဒဲး ဒီး KTLA လၢသုးက့လွံၢ်ဟီၣ်ကဝီၤဘျ့းဒိဝဲၢ်သ့ၣ်တဖၣ်န့ၣ် မ်သုကပာ်တ့ၢ်သုစီၤစဲးဒီးသုသကဲးပဝးသ့ၣ်တဖၣ်လၢ ဃုဒီးတၢ်ကမဲာ်ဒီးဃုဒီးတၢ်အ့ၣ်လိာ်ဆိးက့ဒီးဃုဒီးတၢ်ကိးတၢ်ယာ်တၢ်လၢကမျၢၢ်ဒီးထံဖိကီၢ်ဖိအမဲာ်ညါန့ၣ် သ့လံနီၤ. လၢတၢ်ဃ့ကညးဒီး တၢ်ယူးယီၣ်ဘၣ်သုကိးဂၤဒဲး ဒီးသုဝဲသ့ၣ်စ့ၢ်ကီးန့ၣ် သုကပာ်ကဲစ့ၢ်ကီးကမျၢၢ်ဒီးထံဖိကီၢ်ဖိ သုကပာ်ကဲစ့ၢ်ကီးခိၣ်နၢ်ဒီး သုကပာ်ကဲစ့ၢ်ကီး ပှၤကညီဖိကိးဂၤဒဲးလၢအမံၤထီၣ်လၢကညီန့ၣ် သုတမ့ၢ်သုကတိၤတရီတပါ ဖဲသုသးလိၣ်တဂ့ၤနီၤ. တၢ်ဘျုး.